ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤနၤဧၢ, ထီလီၤလံသ့ၣ်ညါန့ၣ်, ကလဲၤယါလီၤ. ပှ့ၤမဟါလဲၤပှ့ၤကျိသီတခိၣ်, ထီထီၣ်မၤဘျုးလံ, လၢဖးန့ၣ် ပှၤထီထီၣ်ဖးန့ၣ်လီၤ, ဒီပုၢ်ဝဲၢ်သ့ၣ်, လဲၤပှ့ၤပှဲၤထူထူတခိၣ်, ပှဲၤထူထူတခိၣ် လွံၢ်ပီၢ်ဘျဲၣ်ညါ, မၤပီပီတဂ့ၤ, လွံၢ်ပီၢ် 65 ဘး ဒီး 22 စဲး, ပှၤကၢ်ရၣ်ဒီးပှၤပှ့ၤ, ဟဲအိၣ်လၢအမဲရကၤနံၣ် 10 န့ၣ်, ပှ့ၤကျိနီတဘျီ လဲၤပှ့ၤကျိဖဲမဟါလီၤ. မိၤဆိဖးဒိၣ်, မိၤဆိဖးဒိၣ်ဟဲထီန့ၢ်ယၤလံ, မိၤဆိဖးဒိၣ်အံၤလီၤပှၤန့ၣ်, သိၣ်လံၣ်လၢာ်တစှၤလံဘၣ်. အလံၣ်ဝဲဟဲခးဝဲတၢ်လဲၤလံဝဲ, ဃုအီၣ်ဝဲတဘၣ်လီၤ မိၢ်သးအီၣ်ဝဲ. ဖးန့ၣ်လီၤ ဖးန့ၣ်လီၤဝဲဒီး, ဖးန့ၣ်လီၤ ဒီပုၢ်ဝဲၢ်သ့ၣ်ဧၢ, မံပၢၢ်ထီၣ်ဂီၤဂီၤဒ်ဂီၤဒီး, ဘှီထီၣ်ကျိလီၤ, ဘၣ်လဲၤအိၣ်ခိၣ်ဒံး, အိၣ်ခိၣ်မ့ၢ်ဝံၤမးလီၤ ဘၣ်လဲၤခးအီၤလံလီၤသ့ၣ်ညါန့ၣ်, တဘၣ်နီတစဲး, ဘၣ်ဒီး လၢန့ၣ် ပှၤထူဘီဖိ, ပှၤထူဘီဖိကလဲၤထူဘီလီၤ, လၢပှၤန့ၣ်, ကလဲၤထူဘီလီၤပှၤန့ၣ်, ပၢ်ကဘၣ်လဲၤထူအီၤဒ် 11:30, right, you say? အါဘီမုၢ် ဆ့ကၤ, လၢဒိၣ်အိၣ်လၢၤဘၣ်, အိၣ်, မ့ၢ်, ကျီကဲပှၤ, ဘၣ်ခီလၢအဝဲစီၤကံ, တၢ်ဖိတၢ်လံၤကဃံး, လၢဒီပုၢ်ဝဲၢ်သ့ၣ်န့ၣ်, ပှၤထူထူတခိၣ်, မၤလၢသ့ၣ်လီၤ, တၢ်ဖိတၢ်လံၤဒုးဘ့ၣ်လီၤပြးလဲၣ်, အီၤလံဧါ, ပြဲလီၤဝဲ, ကၠူၣ်ကွၢ်လံ, ခးလီၤတၢ်ဒူၣ်ကပၤန့ၣ်, ပိၢ်လီၤဒုးအဝဲလီၤ, လိၤလီၤယၤ, ဘၣ်လဲၣ်, ဝ့ၢ်လံဧါ, မ့ၢ်ဝ့ၢ်ဒုးအီၣ်အိၣ်ဘၣ်န့ၣ်, အရ့ဒၣ်န့ၣ် မ့ၢ်တၢ်ဂ့ၢ်ကွၢ်ဒၣ်, ဖးန့ၣ်လီၤဝဲန့ၣ်, ကဲလီၤလံတခိၣ်, ကဲပှဲၤလီၤ ဒီပုၢ်ဝဲၢ်သ့ၣ်နီၤ တကွၢ်သုပှဲၤလီၤနီၤ, ထီထီၣ်ပှဲၤထူထူတခိၣ် လဲၤခးလံလီၤတက့ၢ်နီၤ, တၢ်ဘျုးလီၤနီၤ လၢသုကွၢ်ဒီးလိာ်ကွဲပတၢ်ဂီၤ မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်, တၢ်ဘျုးလီၤ ပထံၣ်သးလၢတၢ်မူလၢခံဘ့ၣ်နီၤ, bye bye.